Hello ဂ့ၤကိးဂၤဒဲး, တနံၤညါန့ၣ် ကဟဲတဲပၠးသုတၢ်ဂ့ၢ်လၢအသီတခါန့ၣ်လီၤ. တၢ်ပိာ်မုၣ်တဂၤန့ၣ် အမံၤမ့ၢ်ဝဲဒၣ် Katie, အသးအိၣ်ဝဲဒၣ် 24 နံၣ်, ဒီးအဝဲဒၣ်န့ၣ်အိၣ်ဝဲဒၣ်လၢ London န့ၣ်လီၤ. ဒီးအဝဲဒၣ်န့ၣ်မ့ၢ်ပှၤတဂၤလၢအဒိၣ်တၢ်ဂ့ၤဒိၣ်မး, ဒီးပှၤမ့ၢ်ထံၣ်အီၤတပူၤလၢ်လၢ်န့ၣ် ပှၤဟဲပတြၢၤအီၤ, ပှၤဟဲတဲအီၤလၢ နဒိၣ်တၢ်စိဘီယၤန့ၣ်မး, ပှၤလၢတသ့ၣ်ညါဘၣ်နာ်သက့ မ့ၢ်ထံၣ်အီၤလၢကျဲကပၤန့ၣ် ပှၤဟဲလၢအအိၣ်ဒီးပှၤတဲအီၤ နဒိၣ်တၢ်ဖးဂ့ၤညါ. လၢတၢ်ဝဲန့ၣ်အဃိန့ၣ် အဝဲဆၢတဲာ်လီၤသးလၢအကလဲၤကဲဝဲဒၣ် model န့ၣ်လီၤ. အဝဲကဲဘၣ်ဝဲဒၣ် model ဒီးအလီၤဘၣ်လၢ TV ပူၤစ့ၢ်ကီးလီၤ. ဝံၤဒီးဘၣ်ဘျီအကၠီညၣ်လီၤတၢ်လၢ TV ပူၤ, ဒီးတကးဒံးဘၣ်န့ၣ် အဝဲကဲစ့ၢ်ကီးပှၤပိာ်မုၣ်လၢ ပှၤမ့ၢ်ထိၣ်ပှဲၤဒီးပှၤဟဲ ပှၤပိာ်မုၣ်ဒုးလၢဟဲကၠီၣ်လီၤနီၣ်ဂံၢ်ကရၢန့ၣ်မး, တ round ခံ round ကၠီၣ်လီၤနီၣ်ဂံၢ်ဒူၣ်န့ၣ်. ဒီးမ့ၢ်လၢအဝဲဒၣ်မၤတၢ်မၤတအိၣ်ဘှံးအိၣ်သါဘၣ်အဃိန့ၣ်န့ၣ် အဝဲအစ့တၢ်ဟဲနုာ်သ့ၣ်တဖၣ်န့ၣ် အါနာ်သက့ တအါထဲထဲန့ၣ်ညါဘၣ်နာ်သက့န့ၣ် အအါန့ၢ်ဒံးလၢအမၤတၢ်မၤလၢအပူၤကွံာ်သ့ၣ်တဖၣ်န့ၣ်ဒံး. ဒီးတၢ်ခဲလၢာ်န့ၣ် လဲၤသးဘၣ်ဘျီးဘၣ်ဒါဝဲဒၣ်န့ၣ်လီၤ. နာ်သက့တနံၤန့ၣ် ဖဲ 2008 န့ၣ် တၢ်ကဲထီၣ်သးဒီးအီၤအိၣ်တမံၤ ဒီးအဆီတလဲဝဲဒၣ်တၢ်အိၣ်မူတစိၤသးန့ၣ်လီၤ. တနံၤန့ၣ် Katie န့ၣ် အဝဲဒၣ်ဆဲးကွၢ်ဝဲဒၣ်အ Facebook ဒီးအဝဲဒၣ်ဒိးန့ၢ်ဘၣ်ဝဲဒၣ် message လၢတၢ်ပိာ်ခွါတဂၤန့ၣ်အအိၣ်, တၢ်ပိာ်ခွါတဂၤန့ၣ် အဝဲတသ့ၣ်ညါအီၤဘၣ်, အမံၤမ့ၢ်ဝဲဒၣ် Danny, ဒီးအဝဲဒၣ်န့ၣ် အဖျါလီၤဂာ်ဒ်သိးလၢကွဲးလီၤဝဲလၢအ Facebook ပူၤဟီဒီး အကဲပညီတဂၤလၢအက MMA သ့ၣ်တၢ်သ့ၣ်တဖၣ်န့ၣ်ဒီး အတၢ်မၤဟီတအိၣ်စ့ၢ်ကီးဘၣ်မးယါ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲဒၣ် message ဝဲဒၣ် Katie ဒီး အကတဲဝဲလၢအအဲၣ်ဒိးဃ့ ဒ်သိး ask her out ဒီးလဲၤအီၣ်စၢၤဝဲတၢ်အီၣ်မ့ၢ်ဂ့ၤ ဒ်သိးအကဘၣ်ဝဲ Katie န့ၣ် အဒိၣ်တၢ်ဂ့ၤသ့ၣ်ယါန့ၣ်မး. ဒီးတချုးလၢ Danny န့ၣ် အဝဲဟဲတဲတၢ်ဒီးအီၤဒံးဘၣ်အခါန့ၣ်န့ၣ် တၢ်ပိာ်ခွါတဂၤဝဲန့ၣ် အဝဲဆဲးကွၢ်ဝဲဒၣ် Katie အ Facebook န့ၣ် ဖးယံာ်လံမး ကဲဝဲအ follower သ့ၣ် ဟးကွၢ်ဝဲဒၣ်ဒ်သိး Katie န့ၣ် အကဲ model အဆဲးကွၢ်ဝဲအတၢ်ဟူးတၢ်ဂဲၤ အမၤမနုၤမနုၤမး အဝဲ follow ဝဲအ Facebook ဒီးကွၢ်ဝဲအဂ့ၢ်အကျိၤဖးယံာ်လံမး. ဒီးအဃိန့ၣ် ခဲခဲအံၤန့ၣ် အဝဲပာ်လီၤသးလၢ ကအဲၣ်ဒိးဃ့အဲၣ်ဝဲဒၣ် Katie န့ၣ်လီၤ. ဒီးတုၤလၢခံဘီ Katie န့ၣ် အဝဲအၢၣ်လီၤဝဲဒၣ်လၢကဟဲထံၣ်လိာ်သးဒီးအီၤလၢ မဲာ်သကိးမဲာ်န့ၣ်လီၤ. Katie နာ်က့အဝဲ လီၤဂာ်ဒ်သိးအကဘၣ်ဝဲတၢ်ပိာ်ခွါတဂၤအံၤစ့ၢ်ကီးန့ၣ်လီၤ. အဃိန့ၣ် အဝဲသ့ၣ်လဲၤအီၣ်ဒၣ်လၢဆၢအံၤတုၤတဘျီဘီဒီး အဝဲသ့ၣ်ဒ်သိးကလိာ်သးသ့ၣ် ကွၢ်လိာ်သးဂ့ၤလီၤမး. ဒီးအဃိန့ၣ်လၢခံ Danny န့ၣ် တဲန့ၢ်အီၤ ပကလဲၤအီၣ်ကဒီးတၢ်လၢအသီတဝီဒ်သိး second date ယါန့ၣ်မး. ဒီး Danny န့ၣ် တဲန့ၢ်အီၤလၢ ယအဲၣ်နၤ မ့မ့ၢ်ဒ်သိးပဝဲပိာ်မုၣ်တနီၤနီၤဟီဒီး ထံၣ်သးတုၤတဘျီခံဘျီတဘျီဒီး မ့ၢ်တဲဝဲ I love you သ့ၣ်ယါန့ၣ် ဘီညါ ပကတူၢ်ဘၣ်ဒ်သိး အဆိကတၢၢ်ဒ်သိး တၢ်ပိာ်ခွါမ့ၢ်ဂ့ၤ အဲၣ်ပှၤနီၢ်ကီၢ်ဂၤမ့ၢ် အဲၣ်ဒိးတၢ်တမံၤမံၤဟးအံၤယါန့ၣ်မး တဲဝဲလၢအဲၣ်ပှၤဘီဆိဘီအံၤယါန့ၣ်မး. နာ်က့ Katie ဟီဒီးတပာ်သူၣ်ပာ်သးဘၣ်ဒီး အဝဲဟီဆိကမိၣ်ဝဲလၢ Danny န့ၣ် အကဲပှၤလၢအသးဂ့ၤတဂၤ အ sweet ယါန့ၣ်မး အဆၢဘီတပိာ်ခွါဂၤအံၤယါန့ၣ်မး. ဒီးအဝဲဒၣ် နာ်ဝဲလီၤ. စးထီၣ်လၢဖဲန့ၣ်ဝံၤလီၢ်ခံန့ၣ် Danny န့ၣ်မးနီၤ အဝဲ အသးန့ၣ်ဟဲဆူၣ်ထီၣ်တစဲးကဒီး အအဲၣ်ဒိးထံၣ်သးဒီး Katie န့ၣ် ကိးနံၤဒဲးလီၤ. အသံကွၢ် Katie ယဟဲထံၣ်သးနၤတနံၤညါအံၤသ့ကီးဧါ, ယအဲၣ်ဒိးထံၣ်နၤ ယါန့ၣ်မး. ဒီးတုၤလၢ Katie အသကိးန့ၣ်က့တဲန့ၢ်အီၤန့ၣ် နမၤတၢ်ပိာ်ခွါဂၤ မ့ၢ်ဂ့ၤတၢ်တီတၢ်လိၤဂၤဒ်သိး ပနာ်အီၤသ့ကီးယါန့ၣ်မး. နာ်သက့ Katie ဟီဒီး အဝဲဆဲးလဲၤထံၣ်လိာ်သးဒီးတၢ်ပိာ်ခွါဂၤန့ၣ်တဒၣ်လီၤ. အဝဲတပာ်သူၣ်ပာ်သးဝဲနီတမံၤမံၤဘၣ် တၢ်အဝဲနာ်က့ကဲဝဲကလီယဲန့ၣ်မး. ယံာ်ထီၣ်ယံာ်ထီၣ်ဘီ Danny န့ၣ် အပာ်ဖျါလီၤတၢ်ပာ်သူၣ်ပာ်သးလၢဒ်သိး အ control တၢ် အဝဲအဲၣ်ဒိးပၢ Katie ဒ်သိးအတၢ်ဒီးဝဲတဂၤလီၤ. အဲၣ်ဒိးဒ်သိးထဲဝဲဃဲဃဲအံၤယါန့ၣ်မး. ဒီး Danny န့ၣ် တဲန့ၢ်အီၤမး ယတအဲၣ်ဒိးလၢနလဲၤဟးလိာ်ကွဲသးဒီးနသကိးကိးနံၤဒဲး တဒၣ်ဘၣ်မး. ဘၣ်မနုၤလဲၣ် ယအဲၣ်ဒိးထံၣ်သးဒီးနၤကိးနံၤဒဲးလီၤအဃိန့ၣ် လၢနကဟးဒီးနသကိးအဂီၢ်န့ၣ် နဟဲထံၣ်လိာ်သးဒီးယၤဟီန့ၣ် ဂ့ၤတကဲးယါန့ၣ်မး. ဒ်သိး အကစးထီၣ် control အီၤ ပၢအီၤဒ်သိး တဟ့ၣ်အီၤတၢ်ခွဲးတၢ်ယာ်လၢအကလဲၤထံၣ်လိာ်သးဒီးသကိးသ့ၣ်လၢၤဘၣ်. ဒီးလၢအဝဲအတၢ်ပာ်သူၣ်ပာ်သးဒ်အံၤအခါန့ၣ်န့ၣ် အဝဲသ့ၣ်တမ့ၢ်လၢအဲၣ်လိာ်သးဖးယံာ်ဒံးဘၣ်. အအဲၣ်လိာ်သးအိၣ်ဒၣ်ထဲ 2 နွံဒံးလီၤမး. နာ်က့တၢ်ပိာ်ခွါတဂၤန့ၣ် ပာ်ဖျါဒီးအတၢ် စံးမတၤနၤန့ၣ် နကဲယတၢ် ယဖိသၣ်မုၣ် နဘၣ်ကနၣ်ယၤ အဝဲ control ဝဲယါန့ၣ်မး. ဒီးဘၣ်တနၤန့ၣ် အဝဲသ့ၣ်ခံဂၤန့ၣ် လဲၤ on a date ကဒီးလံ လဲၤအီၣ်သကိးအီသကိးဝံၤဒီးလဲၤဟးလိာ်ကွဲ မ့ၢ်ဝံၤဘီဒီး အဝဲသ့ၣ်ဟဲက့ၤကဒါလၢ hotel တဖျၢၣ်န့ၣ် အဝဲသ့ၣ်က့ၤငါဝဲဒၣ် hotel တဖျၢၣ်န့ၣ်. ဒီးတနၤဝဲန့ၣ်န့ၣ် အဝဲသ့ၣ်က့ၤနုာ်လီၤလၢ hotel အဒၢးပူၤဝံၤန့ၣ် ဆိကမိၣ် Danny ဟီဒီး ကမုၢ်လၢ်ဝဲဒၣ်လၢအဝဲသ့ၣ်ခံဂၤန့ၣ် ကမံဃုာ်လိာ်သးသ့ၣ်ယါန့ၣ်မး. နာ်သက့ Katie ဟီန့ၣ် တၢ်တနၤဝဲန့ၣ် အဝဲမၤသးဒ်သိးအလီၤဘှံးလီၤတီၤဟီ အတအဲၣ်ဒိးမၤဃုာ်တၢ်နီတမံၤဘၣ် ဒီးအဝဲအဲၣ်ဒိးမံလီၤယါန့ၣ်မး. လၢတၢ်ဝဲန့ၣ်အဃိန့ၣ် Danny န့ၣ်မး အသးထီၣ်ဘီဒီး အဝဲတူၢ်ဘၣ်ဝဲဒီးဒ်သိး အဘၣ်ဒိဆါအသးဒိၣ်မး ဒီးအဝဲတူၢ်ဘၣ်ဝဲလၢ Katie န့ၣ် အတအဲၣ်အီၤအါအါလၢၤဘၣ်ယါန့ၣ်မး. ဘၣ်တတီဟီ 2 နွံလီၤ နာ်သက့ အဝဲတူၢ်ဘၣ်ဝဲလၢယါန့ၣ်မး. ဒီး Danny န့ၣ် အဝဲဒၣ်စးထီၣ်ဆိၣ်ဝဲဒၣ် Katie ဝံၤဒီး တဲကိးဃါဝဲဒီးတဲပျံၤဝဲ နဆိကမိၣ်နီၤလိာ်သးလၢမတၤလဲၣ်ယါန့ၣ်မး. ဒီးအဝဲထါယၤသးတန့ၢ်လၢၤဘၣ်ဒီး ကစၢ်စးထီၣ်ထိဝဲဒၣ် Katie အမဲာ်သၣ်သ့ၣ်န့ၣ် ထိဝဲဒီတဂၤညါန့ၣ်မး. အဝဲတဲန့ၢ်ဝဲ Katie န့ၣ် ယကမၤသံနၤမး ဝံၤဒီး ယတအဲၣ်ဒိးပျဲက့ၤနၤဘၣ်. ဒီးတကၠိၢ်ဖိအဝဲဒၣ်စးထီၣ်ဟီၣ်ဒီးယူၤထီၣ်ကဒီး ဒီးသးထီၣ်ကိးဃါတၢ် ကိးဃါတၢ်ဝံၤဒီးဟီၣ်ယါန့ၣ်မး. တကးဒံးဘၣ်န့ၣ် အဝဲစးထီၣ် as a အဝဲဒၣ်အဖိသၣ်မုၣ်တဂၤအံၤန့ၣ်လီၤ. ဒ်သိးအမၤတရီတပါဝဲ မၤဝဲလၢတၢ်တဂ့ၤတဃိဘၣ်သ့ၣ်တဖၣ်န့ၣ်မး. အတၢ် ဟူးတၢ်ဂဲၤဝဲတၢ်ဖံးတၢ်မၤဝဲန့ၣ် ယဲၢ်ဝဲဒၣ်ဃိးနၣ်ရံၣ်ညါမ့ၢ်နီၤ လၢအဖိသၣ်မုၣ်တဂၤအံၤ ကဘၣ်တူၢ်ဒၣ်ဖဲဖဲ hotel ပူၤဝဲန့ၣ်န့ၣ်. တုၤလၢခံဘီ Katie န့ၣ် တဲမုာ်ထီၣ်က့ၤအသး တဲဆီၣ်က့ၤအီၤ ယၤန့ၣ်မ့ၢ်ဒီးတဲဝဲဒၣ်လၢ တၢ်ဘၣ်နီတမံၤဘၣ် တၢ်ခဲလၢာ်န့ၣ် ကလဲၤသးဘၣ်ဘျီးဘၣ်ဒါလီၤ ဒီးပတဲာ်တီသ့ဒ်တၢ်လီၤမ့ၢ် ယတဲဆီၣ်ဝဲယၤန့ၣ် ဘၣ်မနုၤလဲၣ် အဝဲပျံၤဒီး အဲၣ်ဒိးဟးထီၣ်ဝဲဒၣ်လၢ hotel တဖျၢၣ်အပူၤလံအဃိန့ၣ် အဝဲဘၣ်တဲဆီၣ်က့ၤဝဲယၤန့ၣ်မ့ၢ်. လၢတၢ်ဝဲန့ၣ်အဃိန့ၣ် Danny န့ၣ် အပျဲက့ၤအီၤန့ၣ်လီၤ. နာ်သက့ Katie ဟီဒုးလၢအသးပူၤဒုး တအဲၣ်ဒိးဆဲးအဲၣ်လိာ်သးဒီး Danny လၢၤဘၣ်. အဝဲအဲၣ်ဒိးလီၤဖးလီၤ Danny လံ နာ်သက့ အဝဲဘၣ်လီန့ၢ်ဝဲဒ်သိးဒီး ကဟးထီၣ်ဝဲဒၣ်လၢ hotel ကသ့အဂီၢ်န့ၣ် ဒီးအဝဲဒၣ်က့ၤဝဲဒၣ်လၢအဟံၣ်န့ၣ်လီၤ. ဒီးတုၤလၢ Katie န့ၣ် အဝဲက့ၤတုၤလၢအဟံၣ် apartment ဘီဒီး အဝဲဒၣ်လီၤတံၢ်ဃာ်အသးလၢဒၢးပူၤဒီး အဝဲဒၣ်ပျံၤတၢ်ဖုးတၢ်ဒိၣ်မး ဒီးအကတီၢ်ဒီးဝဲဒၣ်လၢပလဲးအိၣ်န့ၣ် လဲၤတီၢ်ဒီးဝဲတဘူၣ်အမီၢ်ဒ်သိး အဝဲပျံၤတၢ်တၢ်လီၤယၤန့ၣ်မ့ၢ်. ဒီးအဝဲအံၤဘီန့ၣ် ပူၤကွံာ် 2 သီလံ နာ်သက့ Katie န့ၣ် အိၣ်တၢ်လၢအဒၢးပူၤန့ၣ်လီၤ. တလဲၤနီတကျိၤဘၣ် တဟးနီတကျိၤဘၣ် အဝဲဒၣ်တကတိၤဒီးပှၤနီတဂၤဂၤဘၣ်. နာ်သက့မ့မ့ၢ် Danny ဟီန့ၣ် အဆဲးအီၤ phone ဒီးယုၢ်လီၤ ထဲးအီၤ message အဆဲးကျၢအီၤ ဆဲးဝံၤဆဲးက့ၤ ဒီးတုၤလၢခံဘီ အဝဲထဲး message အါထီၣ်အါထီၣ်ဘီဒီး Katie န့ၣ် တဲန့ၢ်အီၤန့ၣ် ယတအဲၣ်ဒိးလဲၤမၤဘၣ်ထွဲသးဒီးနၤလၢၤဘၣ်, ယတအဲၣ်ဒိးမၤဃုာ်သးဒီးနၤလၢၤဘၣ်, တအဲၣ်ဒိးဘၣ်တဲတီဒီးနၤလၢၤဘၣ်. အဃိန့ၣ် Danny ဟီန့ၣ် အတဲက့ၤန့ၢ် Katie န့ၣ် sorry လီၤ, ဘၣ်မနုၤလဲၣ် ယထိနၤကကန့ၣ်န့ၣ် မ့ၢ်လၢယအီဝဲဒၣ်ကသံၣ် steroid အဃိန့ၣ် အဝဲကသံၣ်ထီၣ်ယၤယၤန့ၣ်မ့ၢ် တဘ့ၣ်အညီနုၢ်န့ၣ် တမ့ၢ်အဝဲထိတၢ်ယဲန့ၣ်ဘၣ် တအဲၣ်ဒိးတဲအခီပညီ ကသံၣ်လီၢ်အဃိန့ၣ် အဝဲဒၣ်အစုတုၤလီၤခီၣ်တုၤလီၤယဲန့ၣ်မ့ၢ်. နာ်သက့ Danny န့ၣ် အဝဲထဲး message လၢ Katie အိၣ်န့ၣ် အအဲၣ်ဒိးဝဲဒၣ်လၢ Katie န့ၣ် ဟးထီၣ်ဝဲဒၣ်လၢ hotel ပူၤမ့ၢ်, ဒီးအတဲန့ၢ် Katie န့ၣ် ယအဲၣ်ဒိးလၢနလဲၤ ဆဲးကွၢ်ဝဲဒၣ်န့ၣ် email လၢယဆှၢနၤလၢ email ပူၤ လၢ internet cafe အဆၢတဖျၢၣ်န့ၣ်မ့ၢ်, လၢညါခါန့ၣ် ပှၤကညီသူ phone လၢ flip phone ဒ်န့ၣ်မ့ၢ်, ပှၤဆဲးကွၢ် email တန့ၢ်အီၤမ့ၢ်လၢ phone န့ၣ် နဘၣ်လဲၤလၢ computer ပူၤမးန့ၣ် ဆဲးကွၢ်န့ၢ်လီၤ. အခါဝဲန့ၣ် တၢ်ဖးယံာ်လံမ့ၢ်, အဃိန့ၣ်န့ၣ် အဝဲအဲၣ်ဒိးဝဲလၢ Katie န့ၣ် လဲၤလၢ ဆၢတဖျၢၣ်လၢအိၣ်ဒီး internet ဒီးလၢလဲၤကွၢ် computer ဖဲဖဲန့ၣ် ဒီးဆဲးကွၢ် email ယၤန့ၣ်မ့ၢ်. နာ်က့ Katie န့ၣ် အဝဲတအဲၣ်ဒိးလဲၤဝဲဘၣ်. မ့ၢ်လၢ Danny ဟီန့ၣ် အလူၤမုၢ်အီၤတဲဝဲဒၣ် မ့ၢ်ကဲန့ၣ် နမ့ၢ်လဲၤကွၢ်ဆဲးကွၢ်ဝဲဒၣ် email တခါအံၤန့ၣ် ယတမၤတံာ်တာ်နၤနီတဘျီလၢၤဘၣ်လၢတၢ်အိၣ်မူပူၤဆူမဲာ်ညါန့ၣ်မ့ၢ်, ဒ်သိးယကဟးသဒၣ်ဝံၤနၤလီၤ ယတမၤတံာ်တာ်နၤလၢၤဘၣ်ယၤန့ၣ်မ့ၢ်. ဒီး Katie န့ၣ် အဝဲအၢၣ်လီၤဝဲဒၣ်လၢကလဲၤကွၢ်ဝဲဒၣ် email န့ၣ်လီၤ. ဒီး Katie န့ၣ် အဝဲဒၣ်စးထီၣ်စံၣ်လီၤဝဲဒၣ်လၢ apartment ပူၤဒီး အလဲၤဝဲဒၣ်ဒီးအခီၣ်လၢ internet cafe တဖျၢၣ်န့ၣ် အပူၤလၢကလဲၤဆဲးကွၢ်ဝဲဒၣ် email န့ၣ်လီၤ. ဒီးလၢအဝဲဒၣ်ဟးထီၣ်ဝဲဒၣ်တၢ်ချၢအခါန့ၣ် Danny ကိးအီၤ phone ဒီးသံကွၢ်အီၤ နအိၣ်ဖဲလဲၣ်ခဲခဲအံၤန့ၣ်ဝံၤဒီး နသီအီကံအယီၢ်မတၤလဲၣ် နကူဖီၣ်ချံမနုၤလဲၣ်. Danny သံကွၢ်အီၤတၢ်ဒ်အံၤန့ၣ် လၢမနုၤအဃိလဲၣ်န့ၣ် အဝဲ Katie ဟီဒုးတသ့ၣ်ညါဒံးဘၣ်. နာ်သက့ Danny န့ၣ် အဝဲဒၣ်ငါဝဲဒၣ်ပှၤပိာ်ခွါအၢအၢသီသီတဂၤလၢ ကလဲၤဒီးမၤအၢမၤသီဝဲဒၣ် Katie မ့ၢ်. အဃိန့ၣ် အသံကွၢ်ဝဲ Katie န့ၣ် အိၣ်ဖဲလဲၣ်ဖဲလဲၣ် ဘၣ်မနုၤတၢ်ပိာ်ခွါတဂၤန့ၣ် မ့ၢ်သ့ၣ်ညါဝဲ Katie အိၣ်ဖဲလဲၣ်ဟီဒုး ကလဲၤမၤဒၢၣ် Katie သ့ၣ်ယၤန့ၣ်မ့ၢ်. လၢတၢ်ဝဲန့ၣ်အဃိန့ၣ် Danny န့ၣ် အမၢဝဲဒၣ် Katie န့ၣ် ဟးလီၤလၢ apartment ပူၤဒီးမၢလဲၤဆဲးကွၢ်ဝဲဒၣ် email မ့ၢ်. နာ်သက့နီၢ်နီၢ်ဟီဒုး အဝဲတဆှၢန့ၢ် email နီတမံၤဘၣ် တအဲၣ်ဒိးဝဲလၢ Katie န့ၣ် အဟးထီၣ်ဝဲဒၣ်လၢ apartment ပူၤလီၤယၤန့ၣ်မ့ၢ်. ဒီးတၢ်ပိာ်ခွါတဂၤလၢ Danny ငါအီၤန့ၣ် အမံၤဝဲဒၣ် Stephen. Stephen န့ၣ် အဝဲဒၣ်ကၠီၣ်ဝဲဒၣ် coffee အခွါတခါန့ၣ်က့ အခိၣ်ပူၤန့ၣ် တအိၣ်ဒီး coffee ဘၣ် အအိၣ်ဒီး acid tea မ့ၢ် acid tea န့ၣ် တုၤလၢခံအဝဲမ့ၢ်ထံၣ်ဝဲဒၣ် Katie ဘၣ်ဒီး အကပြိဝဲဒၣ် Katie အမဲာ်သၣ်ဒီး acid tea ယၤန့ၣ်မ့ၢ်. ဒီးနကထံၣ်ဘၣ်ဝဲဒၣ်စ့ၢ်ကီးလၢ camera ပူၤန့ၣ် အပာ်ဖျါထီၣ်ဝဲဒၣ်လၢ Stephen န့ၣ် အဝဲဟဲပြိဝဲဒၣ် acid tea လၢ Katie အမဲာ်သၣ်ပူၤန့ၣ် အဝဲအံၤန့ၣ် အကဲဝဲဒၣ် Katie လံတဂၤန့ၣ် အကဲဝဲဒၣ် Stephen ဒီးအဝဲဒၣ်ပြိဝဲဒၣ် Katie အမဲာ်သၣ်ဒီး acid tea န့ၣ်လီၤ. ဒီးဖဲတၢ်ကဲထီၣ်သးအခါန့ၣ်န့ၣ် Katie န့ၣ် အတဲ phone ဒီး Danny တၢ်လီၤမ့ၢ်လၢအ phone ပူၤန့ၣ် အတပာ်ဝဲဒံးဘၣ်. ဒီး Danny န့ၣ် အနၢ်ဟူဝဲဒၣ်လၢတၢ်ကဲထီၣ်သးခဲလၢာ်ခဲဆ့လီၤမ့ၢ်. ဒီးကသ့ၣ်ညါဝဲလၢအဝဲအတၢ်ရဲၣ်တၢ်ကျဲၤတခါန့ၣ် ကဲထီၣ်သးဝဲန့ၣ် အဝဲအသးခုအနံၤဘၣ်ဖးလဲဝဲ အဖိသၣ်မုၣ်တဂၤအံၤ. မ့မ့ၢ် Stephen ဟီန့ၣ် အဝဲဒၣ်ဃ့ၢ်ဒၣ်ကွံာ်ဝဲ, မ့မ့ၢ်လၢ Katie ဟီန့ၣ် အဝဲလဲၤဃ့နုာ်ဝဲဒၣ်လၢဆၢအံၤဘီဘီတဖျၢၣ်အပူၤဒီး အဝဲတဲမၤစၢၤယၤမၤစၢၤယၤဒီး ပှၤကညီကိးန့ၢ်အီၤ ambulance တၢ်ဆါဟံၣ်အကါ, ဒီးပှၤဆှၢထီၣ်လၢတၢ်ဆါဟံၣ်တဘျီဃီန့ၣ်လီၤ. ဒီးဖဲတၢ်ကဲထီၣ်သးဝံၤဝဲန့ၣ်အလီၢ်ခံန့ၣ် မ့မ့ၢ်ပလဲသ့ၣ်တဖၣ်ဟီန့ၣ် အဝဲသ့ၣ်စးထီၣ်ဟးဃုဝဲဒၣ် ပှၤအၢဖိတဂၤန့ၣ် တဘျီဃီလီၤ. အဝဲသ့ၣ်ဟးဆဲးကွၢ်ဝဲဒၣ် camera CCTV ဝံၤဒီး အဝဲသ့ၣ်ထံၣ်ဝဲဒၣ်လၢ Stephen န့ၣ် ပြိ acid tea လၢ Katie အိၣ်ဝံၤဝံၤဒီး Stephen န့ၣ် အစုနာ်က့ဘၣ်ဒီး acid tea ဒီးအဘၣ်ဒိဒီး အဝဲသ့ၣ်ဃုထံၣ်ဝဲအနီၢ်ကစၢ်ဒီး အသ့ၣ်ညါဝဲကဲတဂၤဃီယၤန့ၣ်မ့ၢ် ဒီးအဝဲသ့ၣ်ဖီၣ်ဝဲဒၣ် Stephen န့ၣ်လီၤ. ဒီးအဝဲအံၤန့ၣ် အကဲဝဲဒၣ် Stephen အ mug shot မ့ၢ်နီၤ လၢအဝဲပှၤဖီၣ်အခါဒီးပှၤဒိးန့ၢ်အတၢ်ဂီၤ တသီခံသီပူၤဝံၤလီၢ်ခံဘီ ပလဲသ့ၣ်တဖၣ်န့ၣ် သမံသမိးအီၤဒီး အဝဲနာ်က့ အဝဲက့ၤတဲက့ၤဝဲ တမ့ၢ်ယမၤတဂၤဘၣ် အကဲဝဲ Danny မုၢ်ယၤငါယၤအဃိန့ၣ် ယမၤမ့ၢ် ဒီးလၢခံဒီးပလဲနာ်က့ လဲၤဃုဖီၣ်က့ၤဝဲဒၣ် Danny န့ၣ်လီၤ. ဒီးအဝဲအံၤန့ၣ် အကဲဝဲဒၣ် Danny အတၢ်ဂီၤန့ၣ်လီၤ. ဖဲဝဲန့ၣ်အခါန့ၣ်န့ၣ် မ့မ့ၢ် Katie ဟီန့ၣ် အဝဲဒၣ်အိၣ်ဝဲဒၣ်လၢတၢ်ဆါဟံၣ် အဝဲဒၣ်ကဘၣ်ဖှဲးအမဲာ်သၣ် ကဘၣ်ကူစါယါဘျါက့ၤအသးဒီဒူၣ်လီၤမ့ၢ် အမဲာ်သၣ်ဟးဂီၤခဲလၢာ်ခဲဆ့လံဒီး ဒီးအဝဲဒၣ်အမဲာ်ချံလၢအစ့ၣ်တခီပၤန့ၣ် အဘျီၣ်ဒၣ်ကွံာ် ဒီးအမဲာ်ချံအမဲာ် ဖံးဝံၤတအိၣ်လၢၤဘၣ်မး ဒီးအနါဒ့သ့ၣ်လီၤတလူၤတၢ်သ့ၣ်တဖၣ်န့ၣ်မး အထးခိၣ်ဖံးသ့ၣ်ဘၣ်ဒိမဲာ်သၣ်ဒီတဘ့ၣ်ညါလီၤ. ဝံၤဒီးအဝဲဒၣ်ယူၢ်လီၤဘၣ်စ့ၢ်ကီးဝဲဒၣ် acid ထံန့ၣ်တစဲးဖိအဃိန့ၣ်န့ၣ် အဝဲ အ esophagus လၢအကီၢ်ယူၤဒိအကျိၤသ့ၣ်တဖၣ်န့ၣ် နာ်က့အဘၣ်ဒိ အဟၢဖၢအကဖုသ့ၣ်ဘၣ်ဒိကျိာ်တစဲးတမှဲၤညါန့ၣ်မး. လၢတၢ်ဝဲန့ၣ်အဃိန့ၣ် အဝဲဘၣ်အိၣ်ဝဲဒၣ်လၢ ICU အဒၢးခါန့ၣ် 12 သီ ဒီးအဝဲဒၣ်ဘၣ်အိၣ်ဝဲဒၣ်လၢပှၤကူစါယါဘျါက့ၤပှၤမဲာ်သၣ်ဘၣ်ဒီးမ့ၣ်အူသ့ၣ်တဖၣ်န့ၣ် အတၢ်လီၢ်န့ၣ်မး အနွံနွံနွံညါ ဒီးအဝဲဒၣ်ဘၣ်ဘှီ ပှၤဘၣ်ဆးက့ၤအမဲာ်သၣ် ပှၤဘၣ်ဘှီဘၣ်က့ၤအမဲာ်သၣ် ဒ်သိးပှၤက့ၤကျးက့ၤအမတၤလဲၣ် လၢကသံၣ်သရၣ်သ့ၣ်ဘၣ်ဖှဲးက့ၤအီၤ တၢ်သ့ၣ်တဖၣ်န့ၣ်မး အဝဲဘၣ်မၤဝဲဖးအါညါမး. နာ်သက့ Katie န့ၣ် အဝဲတမ့ၢ်ပှၤတဂၤလၢအတူၢ်ဆူၣ်တူၢ်ဃၣ်အသးဘၣ်. အဝဲဒၣ်ဘျါကဒါက့ၤဝံၤန့ၣ် အဝဲကဲက့ၤဝဲပှၤတဂၤလၢ speaker လၢဟ့ၣ်ဂံၢ်ဟ့ၣ်ဘါပှၤ အဝဲဒၣ်ကွဲးလီၤသ့ၣ်တဖၣ်လၢဟ့ၣ်ဆူၣ်ဒီးပှၤအသးဒ်သိးဒီးပှၤကအိၣ်ဒီး confidence ယါလဲၣ်ယါန့ၣ်မး အဝဲဒၣ်ကဲထီၣ်ဝဲဒၣ်ပှၤကွဲးလီၤဖိ ဒီးအဝဲဒၣ်ကွဲးဝဲဒၣ်လီၤသ့ၣ်တဖၣ်န့ၣ် ဒီဒူၣ်လီၤမး. လၢတၢ်ဝဲန့ၣ်အဃိန့ၣ် ပထံၣ်ဘၣ်လၢအဝဲဒၣ်တၢ်အိၣ်မူန့ၣ်အဂ့ၤဒ်လီၤ ဒီးအလဲၤထီၣ်လဲၤထီဝဲဒၣ်ရုၤရုၤန့ၣ်လီၤ. မ့မ့ၢ်လၢ Stephen ဒီး Danny ခံဂၤဟီဒီး အဝဲသ့ၣ်အိၣ်လၢထီပူၤ Stephen ဟီန့ၣ် ကဘၣ်လီၤထီဝဲဒၣ် 6 နံၣ် မ့မ့ၢ် Danny ဟီန့ၣ် ကဘၣ်လီၤထီဝဲဒၣ် 16 နံၣ်ဒီးတုၤလၢတစိၤသးန့ၣ်လီၤ. မ့မ့ၢ်ဝံၤဟီန့ၣ် အကဲဝဲဒၣ် Katie အတၢ်ဂီၤလၢခဲခဲအံၤ ခဲခါခဲအံၤန့ၣ်မးနီၤ အဝဲဒၣ်က့ၤဘှီက့ၤအမဲာ်သၣ်န့ၣ် အဝဲဒိၣ်တၢ်ဂ့ၤတၢ်တၢ်လီၤ. အဃိန့ၣ် အဝဲဂုာ်ကျဲးစၢးဆဲးလဲၤဝဲဆူမဲာ်ညါလီၤ. အဝဲတပတုာ်ဝဲဒၣ်တၢ်အိၣ်မူဘၣ် ဒီးအဝဲဂုာ်ကျဲးစၢးဝဲဒၣ်ရုၤရုၤန့ၣ်လီၤ. ဒီးတၢ်ဂ့ၢ်အံၤန့ၣ် ဝံၤဝဲဒၣ်ဖဲဖဲအံၤန့ၣ်လီၤ. သုကနၣ်မ့ၢ်မုာ်ဒီးသုမ့ၢ်အဲၣ်ဒိးနၢ်ဟူဒံး ဆူမဲာ်ညါန့ၣ် သု follow ယၤသ့န့ၣ်လီၤ. တၢ်ဘျုးဟါလၢအဂ့ၤကိးဂၤဒဲး.